လၢအဂ့ၤ ဟါလၢအဂ့ၤ ပုၢ်ဖိဝဲၢ်ဖိ တံၤဖိသကိးဖိသ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်, ပှၤတၢ်တနံၤညါအံၤ လီၤဆီလိာ်တၢ်မုၢ်ဃ့ၢ်လီၤတကပၤ, ယိၤတၢ်ကစီၣ်ဟးထီၣ်ရၤမးနၤ လၢသုးက့ဃု သုးမွဲကၢၢ်ခိၣ်တကပၤ ပှၤတၢ်ဒုးဆူၣ်မး, ဒ်သိးလၢတံၤသကိးလၢ Facebook ပူၤန့ၣ် ယ share လီၤဒုးကွၢ်အီၤ လၢ เอก กิตติศักดิ์ แม่สอด အဝဲ post လီၤဝဲဒၣ် video လၢလဲၤဒိဝဲဒၣ်လၢတၢ်ဒုးကဲထီၣ်အဆၢကတီၢ်ခါ, အဃိသတးဒီးန့ၣ်ဒီး ယ share လီၤဝံၤတၢ်တၢ်ဖိလီၤ ယကွၢ်တၢ်ကစီၣ်ဟးထီၣ်ကထုးပာ်ကလာ်, တၢ်ဒုးကဲထီၣ်, အဝဲ တၢ်ကစီၣ်တခါ ယဟံးန့ၢ်ဝဲဒၣ်လၢ Amarin အတၢ်ကစီၣ် ကွဲးလီၤဝဲဒၣ်အခိၣ်တီတဲဝဲဒၣ်လၢ วินาทีหนีตาย กระสุนปืนกลพม่าร่วงใส่ห้องน้ำ เฉียดเด็กหญิง 8 ขวบหวุดหวิด တဲဝဲဒၣ်လၢ တၢ်သံတၢ်မူအဆၢကတီၢ်မး တဲဝဲဒၣ် ပယီၤသုးအကျိချံ ကျိချံကျိခိၣ်နီၤ ပှၤခးလိာ်သး လီၤတဲာ်ဝဲဒၣ်လၢတၢ်ဟးလီၢ်ပူၤ ဘူးကဘၣ်အဝဲ ယိၤဖိသၣ်မုၣ်ဃိးနံၣ်တဂၤဃီ တဲဝဲဒၣ်ကကန့ၣ်, ကွဲးလီၤဝဲဒၣ်ဖဲ 11 2 2026 ဖဲမုၢ်ဃ့ၢ်လီၤ 4 နၣ်ရံၣ် 57 ပနံးဖဲအပူၤကွံာ်န့ၣ်လီၤ. အဝဲန့ၣ်ဒီးတၢ်ဒုးလၢန့ၣ်တကပၤ ဘၣ်ဆၣ်ကျိချံအခိၣ်ဟဲလီၤတဲာ်ကဒီးလၢအံၤတကပၤ, တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲတၢ်တနံၤညါအံၤ မုၢ်ထူၣ် 12 နၣ်ရံၣ်တခီတီတီ ဖဲ 11 2 2026 တဲဝဲဒၣ်လၢတၢ်ဖ့ၣ်ဆၢကဲထီၣ်ဝဲဒၣ်အသးလၢထံဆၢကီၢ်ဆၢ, တၢ်ဒုးကဲထီၣ်ဝဲဒၣ်အသးလၢပယီၤသုးတၢ်မၤန့ၢ်န့ၢ် တဘျုးကယၤ တဲဝဲဒၣ် ကွဲးလီၤဝဲဒၣ် จำนวนหลายร้อยนาย နီၤ, ပယီၤသုးတဘျုးကယၤ တဲဝဲဒၣ် ကၠီၤဝဲဒၣ်ဒီးကျိ ကၠီၤဝဲဒၣ်ဒီးဝၣ်ပှဲၤထး ဝံၤဘျီန့ၣ်ဒီးလဲၤဝၢ်လီၤဝဲဒၣ်လၢ တၢ်လီၢ်လၢဘၣ်တၢ်တယာ်ဝဲဒၣ်လၢကမ့ၢ်ဝဲဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ်ဒီးသိၣ်မှံၤသ့ၣ်တဖၣ်အိၣ်တၢ်လီၢ်, လၢတၢ်လီၢ်န့ၣ် တဲဝဲဒၣ်လၢဖလူ လၢမ့ၢ်လၢပၤ လၢရၤမတံကညီကီၢ်တကပၤန့ၣ် တခီတဝၢ်လီၤဝဲဒၣ်အသးဒီးယိၤသဝီခံဖျၢၣ် မဲၢ်ကိက့တဖျၢၣ် ဟူၣ်မဟါဝီတဖျၢၣ် တဲဝဲဒၣ် ဒီးလီၤတံၢ်လီၤ, နလဲၤဝၢ်လီၤဘျီန့ၣ်ဒုးတၢ် အဝဲဒိၣ်မ့ၢ်အိၣ်ဖဲန့ၣ်ဒုးတၢ်ခးလိာ်သးကဲထီၣ်ဝဲဒၣ်ယၤဒီး, အဃိသတးဒီးန့ၣ် တဲဝဲဒၣ် สถานการณ์ยิงปะทะครั้งล่าสุด ฝ่ายทหารเมียนมาเปิดฉากใช้โดรนพลีชีพจำนวนมาก တၢ်ခးလိာ်သးတဝီညါအံၤ တဲဝဲပယီၤသုးသ့ၣ်တဖၣ်န့ၣ် သူဝဲဒၣ် drone တူၢ်သံရၤမး, တၢ်လ့ၣ်လီၤဝဲဒၣ်တၢ်လီၢ်လၢတယာ်ဝဲဒၣ်ကညီသုးအိၣ်တၢ်လီၢ်သ့ၣ်တဖၣ်န့ၣ် လၢတၢ်လီၢ်တဘျုးတီၤတဲဝဲဒၣ် ဝံၤဘျီန့ၣ်ဒီးသူစ့ၢ်ကီးဝဲဒၣ်ကျိဖးဒိၣ်သ့ၣ်တဖၣ် ဒီဒူၣ်လီၤ ခးလိာ်သးယံာ်လၢအနၣ်ရံၣ်တဲဝဲ, အဃိသတးဒီးန့ၣ် ကျိဖးဒိၣ်န့ၣ် လီၤတဲာ်သီၣ်ကထုးပာ်မးထံဆၢကီၢ်ဆၢ လၢယိၤဒီးပယီၤအကီၢ်ဆၢ, ဝံၤဘျီန့ၣ်ဒီးတဲဝဲဒၣ် မ့မ့ၢ်လၢသုး ပာ်ဖှိၣ်လၢကညီတကပၤဃီန့ၣ်ဒီး มีฐานปืนกลจำนวนหลายกระบอกก็ปักหลักยิงตอบโต้ใส่ทหารเมียนมาอย่างหนักด้วยเช่นกัน လၢကညီသုးပာ်ဖှိၣ်တကပၤသနာ်က့ တဲဝဲသူဝဲဒၣ်တၢ်စုကဝဲၤလၢဒိၣ်အိၣ်ဒီးသ့ၣ်တဖၣ်န့ၣ် တြီဆၢဝဲဒၣ်ပယီၤသုးသ့ၣ်တဖၣ်ဆူၣ်ဆူၣ်စ့ၢ်ကီးလီၤ. အဃိန့ၣ်ဒီးတၢ်ခးလိာ်သးတဝီညါတဲဝဲဒၣ် မ့ၣ်အူကဲၤထီၣ်တၢ်ခုၣ်ထီၣ်လၢတၢ်လီၢ်တဘျုးတီၤလၢ သူမှဲကၢၢ်နံၤန့ၣ် တဲဝဲ ပအိၣ်လၢယိၤကီၢ်တကပၤန့ၣ်ဒီး ပကွၢ်ကၠိတၢ်ဖျါမးခရၢကလာ်န့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်စံးကအံၤ တဲဝဲဒၣ်လၢခီဖျိလၢတၢ်ခးလိာ်သးအဃိန့ၣ်ဒီး ကျိန့ၣ်သီၣ်ကထုးကလးပာ်ကလာ်လၢခံခီခံကပၤလၢအဘၢၣ်စၢၤ, ဒီးလၢကျိချံခးလိာ်သးအါဂီၢ်ဂီၢ်အကျါန့ၣ်ဒီး တယာ်တဘၣ်ဘၣ် တဲဝဲဒၣ်မ့ၢ်ဖဲလဲၣ်တကပၤလဲၣ်အတၢ်, မ့ၢ်ပယီၤတၢ် မ့ၢ်ပှၤကညီတၢ် သ့ၣ်ညါဘၣ်ဟဲငွံလီၤဝဲဒၣ်လၢယိၤကီၢ်ဒၢးခိၣ်တဖျၢၣ်, လဲၤလီၤတဲာ်ဝဲဒၣ်လၢပှၤဒၢးတဖျၢၣ် အကဟံၣ်ကစၢ်မံၤလၢ နီၣ်ဝီကၠဲ အသးအိၣ်ဝဲဒၣ် 73 နံၣ်တဲဝဲဒၣ် အဒၢးလၢတၢ်ဟးလီၢ်ပူၤ, ဝံၤဘျီန့ၣ်ဒီးလၢအိၣ်စ့ၢ်ကီးဝဲဒၣ်ဒီး camera ပာ်ဖျါထီၣ်ဝဲဒၣ် တဲဝဲဒၣ် โดยภาพเผยเห็นนาทีที่บุตรชายนายนองซึ่งกำลังอาบน้ำให้บุตรสาววัย 8 ขวบ တၢ်ကစီၣ်န့ၣ်ဒီး ကွဲးလီၤဝဲတဲဝဲဒၣ်လၢအဝဲဒၣ် နီၣ်ဖါတံၢ်တဂၤအံၤနီၤ အဒၢးန့ၣ်ဒီး တဲဝဲအဖိခွါန့ၣ် ဒုးလုၢ်ဝဲဒၣ် အဖိမုၣ် 8 နံၣ်တဂၤအထံလၢတၢ်ဟးလီၢ်ပူၤ ဖဲတၢ်ခးလိာ်သးကဲထီၣ်အဆၢကတီၢ်ခါန့ၣ် အဃိသတးဒီးန့ၣ် တဲဝဲဒၣ်ကျိချံ ကျိလၢပှၤခးလိာ်သးမး အခိၣ်သၣ်ဃံဟဲလီၤတဲာ်ထူၣ်ဖျိဘၣ်ဝဲဒၣ် တၢ်ဟးလီၢ်အခိၣ်န့ၣ် လီၤတဲာ်ဝဲဒၣ်ဘၣ် ဘူးကဘၣ်တၢ်ဖိသၣ်မုၣ် 8 နံၣ်လၢအလုၢ်ထံတဂၤ အခိၣ်သၣ်ဃံဃီတဲဝဲဒၣ် ပူၤဖျဲးမးဒီးတၢ်သံ ပသၢသၣ်တလီၢ်စ့ၢ်ကီးန့ၣ်လီၤ. တၢ်တခါတၢ်လီၤပျံၤအီၣ်ပှၤတဂၤဧၢ, ဝံၤဘျီန့ၣ် တဲဝဲဒၣ်လိၣ်တဲလၢၤဝဲသ့ဧါ, တုၤမ့ၢ်လၢတၢ်မၤသးကန့ၣ်ဘျီန့ၣ် ပှၤအိၣ်လၢဒၢးပူၤန့ၣ်ဒီး ပ့လ့က့ၢ်ဝဲကထုးပာ်ကလာ်န့ၣ် စံၣ်ဝဲဒၣ်လၢ အိၣ်လၢယိၤကီၢ်တပၤလီၤ. စံၣ်ဝဲဒၣ်ကျိထံၣ်န့ၣ် ဒီဒူၣ်န့ၣ် အဃိသတးဒီးန့ၣ်ဒီး တဲဝဲဒၣ်တုၤမ့ၢ်လၢပှၤဒီသဝီစံၣ်ယဲန့ၣ်ဘျီန့ၣ်ဒီး လၢမဲဆီး ပၢပြးတကပၤ ပၣ်ဃုာ်ဒီးယိၤသုးဖါသူနီၣ်ဂံၢ် 35 ပၣ်ဃုာ်စ့ၢ်ကီးဒီးယိၤသုးဖါကံၣ် ဆၢဖီကံၣ်ရၣ်ထမနူ လဲၤဝၢ်လီၤဝဲဒၣ်လၢတၢ်ကဲထီၣ်သးအလီၢ် ဝံၤဘျီန့ၣ်ဒီး ဟ့ၣ်လီၤဝဲဒၣ်တၢ်ကလုၢ် လၢပှၤဒၢးပှၤလီၢ်လၢအိၣ်ဝဲဒၣ်လၢတၢ်လီၤဘၣ်ယိၣ်အလီၢ်သ့ၣ်တဖၣ်န့ၣ် တဲဝဲဒၣ် သုကဘၣ်သုးလီၢ်သုးကျဲ ဟးအိၣ်လၢတၢ်အိၣ်ကဒုအလီၢ် တုၤလၢတၢ်ဒုးတၢ်ယၤသ့ၣ်တဖၣ်န့ၣ် လီၤကယၤန့ၣ်လီၤ. တဲဝဲဒၣ်ကကန့ၣ်န့ၣ် ဝံၤဘျီန့ၣ်ဒီး တဲဝဲဒၣ် ล่าสุดสถานการณ์การสู้รบฝั่งเมียนมาฝั่งตรงข้ามชายแดนแม่สอดคาดว่าจะรุนแรงมากขึ้น တယာ်ဝဲဒၣ်လၢတၢ်အိၣ်သးတၢ်ဒုးတၢ်ယၤခဲခါအံၤ ကဆူၣ်ထီၣ်နၤဧၢ ကဆူၣ်ထီၣ်ဘၣ်မနုၤအဃိသတးလဲၣ် တဲဝဲပယီၤသုးန့ၣ်ဒုး တပျၢ်ညါန့ၣ် တဘၢသီဒီး ညၣ်မူၤတဘၢသီဒီး ညၣ်အီၣ်ဘၣ်ကသံၣ်ပျုၤလီၤ. တူၢ်ယူၤပျၢ်ပၢၤဟဲထီၣ်ဒီဒူၣ်ဒီထၢလီၤ တဲဝဲ ကၠီၤဃုာ်ဒီးတၢ်စုကဝဲၤသ့ၣ်တဖၣ်န့ၣ် ဒီးနာ်ဝဲဒၣ်လၢကမၤန့ၢ်ကွံာ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် ဝံၤဘျီန့ၣ်ဒီး တဲဝဲဒၣ်သုဝဲသ့ၣ်တဖၣ်ဟံးဃာ်စ့ၢ်ကီးဝဲဒၣ် scammer အတၢ်လီၢ် ဒီးဆီလီၤဝဲဒၣ်အတၢ်လီၢ်တၢ်ကျဲဖဲန့ၣ် ကွဲးလီၤဝဲဒၣ်ကကအံၤနီၤ ทั้งนี้ยึดและปราบปรามเมืองสแกมเมอร์ และปราบปรามฝ่ายต่อต้านที่ยึดพื้นที่ฐานสแกมเมอร์ได้หลายฐานคืน တဲဝဲဒၣ်လၢအဝဲနီၢ်စံၣ်ကွံာ်ဝဲဒၣ် ကညီသုးပာ်ဖှိၣ်ပှၤလၢအထီဒါအီၤသ့ၣ်တဖၣ်အလီၢ်လၢအသူဝဲဒၣ် scammer တၢ်လီၢ်သ့ၣ်တဖၣ်န့ၣ် ပယီၤမၤန့ၢ်ကွံာ်ဝဲဒၣ်လၢတၢ်လီၢ်တဘျုးတီၤန့ၣ်လီၤ. ခီပညီကညီသုးန့ၣ် ဆိကမိၣ်ကအိၣ်ဝဲဒၣ်လၢ scammer အတၢ်လီၢ်လၢအသူဝဲသ့ၣ်တဖၣ်မၤန့ၢ်ကွံာ်ဝဲဒၣ်လၢညါန့ၣ် ကသူဝဲဒၣ်လၢဒုးယၤတၢ်ဟူးတၢ်ဂဲၤတကပၤ အဃိသတးဒီးန့ၣ်ဒီး ပယီၤလဲၤဝဲနုာ်အနီၣ်ဂံၢ်အါဘျီန့ၣ်ဒီး တဲဝဲဒၣ် မၤန့ၢ်ကဒါက့ၤဝဲတၢ်လီၢ်တဘျုးတီၤန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်တဲဝဲ လၢယိၤကျိာ်တဲဝဲဒၣ် รายงานข่าวพบว่าทหารเมียนมาจะเปิดปฏิบัติการขั้นเด็ดขาด โดยจะใช้ทั้งเครื่องบินรบทางอากาศ และใช้ทหารราบยิงอาวุธหนักถล่มฝ่ายต่อต้าน တဲဝဲဒၣ်လၢတၢ်ကစီၣ်န့ၣ် ပာ်ဖျါဝဲဒၣ်လၢပယီၤသုးကသူဝဲဒၣ်တၢ်ဒုးတဘျီညါအံၤ တဲာ်တဲာ်ဖျုးဖျုး ကသူစ့ၢ်ကီးဝဲဒၣ်ကလံၤကျါတၢ်ဒုး ဆူၣ်ဆူၣ်အါအါဂီၢ်ဂီၢ်လီၤ. လၢအမဲာ်ညါ တကးဒံးဘၣ်ကသူစ့ၢ်ကီးဝဲဒၣ် သုးလၢခီၣ်အသုးသ့ၣ်တဖၣ်န့ၣ် ကဟဲထီၣ် ကမၤဝဲဒၣ် ပှၤလၢထီဒါအီၤအလီၢ်သ့ၣ်တဖၣ်န့ၣ် ဒ်အပျးလီၤ တဲဝဲ. ဝံၤဘျီန့ၣ် တဲဝဲဒၣ် พร้อมเข้ายึดพื้นที่ที่ฝ่ายต่อต้านยึดไว้ให้ได้ภายในสัปดาห์นี้ ပယီၤသုးအတၢ်တိာ်ပာ်ဒိၣ်မး တဲဝဲဒၣ်တၢ်လီၢ်လၢကညီသုးပာ်ဖှိၣ်သ့ၣ်တဖၣ်မၤန့ၢ်ကွံာ်အတၢ်လီၢ်န့ၣ် ခဲလၢာ်ခဲဆ့န့ၣ် အသုဝဲအိၣ်ဒီးတၢ်တိာ်ပာ်ဒိၣ်ဒိၣ်မုၢ်မုၢ်တနွံညါအံၤ တဲဝဲကဟံးန့ၢ်က့ၤဝဲဒၣ်ပျးခဲလၢာ်လီၤ. သုးကလၢၤပှဲၤဖျၢၣ်လဲၣ်လၢပှၤကညီမၤန့ၢ်ကွံာ်အတၢ်န့ၣ် ကမၤန့ၢ်ကွံာ်ဝဲပျးလီၤ ခဲလၢာ်လီၤ တဲဝဲ. အဃိသတးဒီးန့ၣ် ခီဖျိလၢတၢ်ဒ်န့ၣ်အဃိသတးဒီးန့ၣ် ပှၤသဝီဖိလၢယိၤကီၢ်သ့ၣ်တဖၣ်တဘျုးဒူၣ် ဝံထီၣ်ထၢၣ်ဝံထီၣ်မီၤ သုးကွံာ်အလီၢ်သုးကွံာ်အကျဲ လဲၤအိၣ်ဝဲဒၣ်လၢတၢ်ပူၤဖျဲးအလီၢ်လံ. မ့မ့ၢ်လၢယိၤသုးတကပၤန့ၣ်ဒုး ပှၤတဲဝဲဒၣ် ကရီဟဲပျၢ်လီၤဝဲဒၣ်ပှၤ လၢထံဆၢကီၢ်ဆၢသ့ၣ်တဖၣ် ယိၤသုးဖါကံၣ် ယိၤသုးဖါသူ ပၣ်ဃုာ်ဒီးပၢပြးသ့ၣ်တဖၣ် ပၣ်ဃုာ်ဒီးတီဆီဒီနီၣ်ဂံၢ် 3 4 6 ဒီးတၢ်စုကဝဲၤသ့ၣ်တဖၣ် ဟဲရဲၣ်လီၤဝဲဒၣ်အသးပှဲၤပှဲၤထံဆၢကီၢ်ဆၢလံစ့ၢ်ကီးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးမၤတဘၣ်ဘၣ်ပှၤသးအုးတၢ်တခါအံၤန့ၣ်ဒုး နၤခးခးယၤခးခးလီၤဒီးတဝီညါအံၤန့ၣ် တၢ်ကစီၣ်တဲဝဲဒၣ်လၢပယီၤကမၤဝဲဒ်အပျးလီၤ. ဆှၢဃီၤဝဲဒၣ်ပှၤသုးဖိသ့ၣ်တဖၣ်န့ၣ် တဘျုးကယၤ တဘျုးကယၤန့ၣ်ဒုး တဲတဘၣ်ဘၣ်မ့ၢ်ပှဲၤကယၤလဲၣ်. ယဆိကမိၣ်သးပှၤလၢအိၣ်လၢတၢ်မဲာ်ညါန့ၣ်ဒုး ကမ့ၢ်ပှၤလၢအသ့ၣ်ညါ တၢ်အိၣ်သးဂ့ၤလီၤ. ပဝဲဒၣ်န့ၣ်ဒုး ဒ်သိးယဲဒၣ်န့ၣ် ဒ်သိးလၢယိၤတၢ်ကစီၣ်ကွဲးဝဲအသိးဒီး ယတဲကန့ၣ်လီၤ. ယတဆဲးကျိး ယတသံကွၢ်သုးခိၣ်သုးနၢ်လၢယသ့ၣ်ညါအီၤသ့ၣ်တဖၣ်ဘၣ်. ယဘၣ်ယိၣ်ဘၣ်ဖုးလၢပသံကွၢ်တၢ်ကဲအံၤန့ၣ်ဒီးမ့ၢ် အတၢ်ဘံၣ်တၢ်ဘၢသ့ၣ်တဖၣ်တအိၣ်ဘၣ်. မ့တမ့ၢ်ဘၣ်ဃီန့ၣ်ဒီး မ့ၢ်ကမၤတံာ်တာ်ဘၣ်ဖုး အသုဝဲသ့ၣ်တဖၣ်အသူၣ်အသးလၢကဘၣ်စံးဆၢပှၤ. အဃိသတးဒီးန့ၣ် ယမ့ၢ်သ့ၣ်ညါဒီးသုးခိၣ်သုးနၢ်တနီၤနာ်က့ ယတကးဘၣ် ဒီးယတကးဘၣ် မ့ၢ်တၢ်အိၣ်သးမၤသးဒ်လဲၣ်, လဲၤတုၤဖဲလဲၣ်, ဂုၤလီၢ်ခံအလဲၤလၢမဲာ်ညါ တၢ်တခါန့ၣ် ယတကးတံာ်တာ်သုဝဲသ့ၣ်တဖၣ်အသးဘၣ်. ဘၣ်မနုၤဒ်လဲၣ် ယနၢ်ပၢၢ်မး အသုဝဲသ့ၣ်တဖၣ်အိၣ်လၢန့ၣ် ဒီးဘၣ်ဘျီန့ၣ်ဒီး ဒ်သုးအတၢ်ဘျၢအသိး အိၣ်လၢခိၣ်နၢ် အတၢ်အံးထွဲကွၢ်ထွဲအဖီလာ် အိၣ်လၢတၢ်သိၣ်တၢ်သီဖီလာ် အဃိသတးဒီးန့ၣ်ဒီး ယဆိကမိၣ်သးလၢ အသုဝဲသ့ၣ်တဖၣ် တဘၣ်သးစံးဆၢပှၤက့ဘၣ် ယဆိကမိၣ်ကန့ၣ်မး. အဃိသတးဒီးန့ၣ်ဒီး ယသ့ၣ်ညါတၢ်အိၣ်သး အဃိယတသံကွၢ်သံဒိးအသုဝဲသ့ၣ်တဖၣ်ဘၣ်. တမံၤဂ့ၤတလၢ်ဂ့ၤ ဒ်သိးဒီးယိၤတၢ်ကစီၣ် မ့ၢ်ပာ်ဖျါဝဲဒၣ်အသိးဒီး ယ အဂုာ်ကျဲးစၢး ဒုးသ့ၣ်ညါတံၤဖိသကိးဖိသ့ၣ်တဖၣ် ကွ့ၢ်ကွ့ၢ် ဒ်သိးဒီးယိၤတၢ်ကစီၣ်ပာ်ဖျါဝဲဒၣ်အသိးန့ၣ်လီၤ. ဘၣ်ခိးကွၢ်တနွံညါအံၤ ဒ်သိးဒီးပယီၤသုးပြိဝဲဒၣ်အသိးန့ၣ် မ့ၢ်ကန့ၢ်ဝဲဒၣ် တၢ်လီၢ်သ့ၣ်တဖၣ်လၢာ်လၢာ်ဆ့ဆ့ဧါ ဒုးပတဲတသ့စ့ၢ်ကီးဘၣ်. ကသူဝဲဒၣ်ကဘီယူၤ ကသူဝဲဒၣ်သုးလၢခီၣ်သ့ၣ်တဖၣ် အါအါဂီၢ်ဂီၢ် ဒီးကျိဖးဒိၣ်သ့ၣ်တဖၣ် အဃိသတးဒီးန့ၣ်ဒီး မ့မ့ၢ်လၢတၢ်အိၣ်သးန့ၣ် ဒုးဒ်သိးဒီး video လၢယ share ဂုာ် ဒုးကွၢ်တံၤဖိသကိးဖိလၢ Facebook ပူၤန့ၣ်လီၤ. တၢ်ခးလိာ်သးဒုးသီၣ်ကျုၤကျုၤလီၤ တၢ်ခုၣ်ထီၣ်တစှၤတီၤဘၣ်. အဝဲန့ၣ်သူဝဲကၢၢ်ခိၣ်တလဲၤလဲၤလီၤ. ဒီးလီၤတံၢ်လီၤ ယဆိကမိၣ်သးတၢ်ဘူးလိာ်သးဒီးထံဆၢကီၢ်ဆၢကဲကဲန့ၣ် ဒုးကဟဲဃီၤလၢယိၤကီၢ်ဒုးကျိချံမး ကဟဲဃီၤလၢယိၤကီၢ်ဒုးကအိၣ်တနီၤနါခီ တမံၤဂ့ၤတလါဂ့ၤဒီး ပဆၢဂ့ၤဆၢဝါက့ၤ ပသုးမုၢ်သံၣ်ဘိလၢမၤမူဒါဖဲန့ၣ်သ့ၣ်တဖၣ် ကိးဒံကိးဂၤ ကပူၤဖျဲး ဒီးတၢ်ဘၣ်ဒိဘၣ်ထံးတၢ်သံတၢ်ပှၢ် ကိးဒံကိးဂၤကအိၣ်ဒီးတၢ်မၤနၢၤတက့ၢ်. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.